အဝဲအံၤ ပှၤကလဲၤလၢတၢ်လၤမူပိာ်မုၣ်အသဝီ ပှၤခးလီၤပှၤခီၣ်လၢ ဘျီၣ်ပူၤနီၤ, အဝဲလၢပိာ်ခွါတကပၤ ခးလီၤခီၣ်လၢဘျီၣ်ပူၤ ကလဲၤဆူတၢ်လၤမူပိာ်မုၣ်အသဝီနီၤ. ပှၤယူၢ်ဒီးမိၢ်ကစၢ်လံ, ကလဲၤလီၤ, လၤမူပိာ်ခွါလဲၤလံ. လၢပှၤလဲၤလံ, တၢ်လၤမူပိာ်ခွါ ကလဲၤဆူတၢ်လၤမူပိာ်မုၣ်အသဝီ, အဝဲလီၤလီၤဆီဆီ မိၢ်လုၢ်ပၢ်လၢ်ကညီပှၤထူလံၤဖိလၢလူၢ်သီခိၣ်တကပၤနီၤ. ခးလီၤခီၣ်လံ, ခးလီၤခီၣ်လီၤ ကလဲၤလၢပိာ်မုၣ်အသဝီနီၤ. လဲၤလံ, လၢကဒီးဆ့ကၤဝါဝါ ကဲတၢ်လၤမူပိာ်ခွါနီၤ. အဝဲလဲၤတဆဲးသးဒံးဘၣ်, တၢ်လၤမူပိာ်မုၣ်ဘၣ်ဆဲးဒီးလၢလဲၤမ့ၢ်တုၤမး, တၢ်လၤမူပိာ်ခွါလဲၤလံနီၤ, ဒီးသမူသကိးဒီဒိၣ် လဲၤလံ. လၢပှၤလဲၤလံ, တၢ်လၤမူပိာ်ခွါ, ပှၤလဲၤကဲဖီဝါ, ပှၤလဲၤလၢတၢ်လၤမူပိာ်မုၣ်သဝီ. ထံၣ်ဒီးကၠီၤကံမိၢ်ဖိဒီး တၢ်လၤမူပိာ်ခွါလဲၤလံ. လဲၤတကိး အဝဲအံၤ လီၤလီၤဆီဆီလၢကညီပှၤထူလံၤဖိနီၤ, အဝဲအံၤတၢ်လၤမူပိာ်ခွါ, တၢ်လၤမူပိာ်ခွါ ပကလဲၤဝဲဒၣ်လၢတၢ်လၤမူပိာ်မုၣ်သဝီလီၤဒီး အဝဲန့ၣ်ခဲကနံၣ်န့ၣ် ယိယိဖိလီၤ ပှၤတဆဲးဒီးနီတမံၤဘၣ်. အဝဲလဲၤမ့ၢ်တုၤလၢတၢ်လၤမူပိာ်မုၣ်အသဝီမး ပှၤကဆဲးဒီး ပှၤကဆဲးဒီးဒ်လဲၣ်န့ၣ် ပကအိၣ်ခိးကွၢ်နီၤ. အဝဲလီၤလီၤဆီဆီကညီပှၤထူလံၤဖိ အိၣ်လၢလူၢ်သီခိၣ်တကပၤ လၢမိၢ်လုၢ်ပၢ်လၢ် ပှၤသူခိၣ်အတၢ်ဖျီဒီး အဝဲ လၢဖီဝါတကပၤ လၢပိာ်ခွါတကပၤ လၢတၢ်လၤမူပိာ်ခွါတကပၤ ခဲကနံၣ်န့ၣ် ပကတဲာ်ကတီၤသးလၢပကလဲၤဝဲဒၣ်ဆူတၢ်လၤမူပိာ်မုၣ်အသဝီ, အဝဲလဲၤမ့ၢ်တုၤန့ၣ် တၢ်လၤမူပိာ်မုၣ်န့ၣ် ကဆဲးဃံဆဲးလၤဒီး ပကကွၢ်နီၤ, မ့ၢ်ပှၤကဆဲးဒီးဒ်လဲၣ်န့ၣ် ပကကွၢ်နီၤ. အူဒီးကွဲၤဒီး အူဒီးကွဲၤဒီး နကွဲၤလဲၤကတုၤဒီး အဝဲပဟဲတုၤလၢ တလးမူးပိာ်မုၣ်အဟံၣ်ကပၤ, ပှၤကးသ့ၣ်ဒ့မ့ၢ်နီၤ, ပှၤကးသ့ၣ်ဒ့ဘျီန့ၣ် ပှၤကအိၣ်ဖှိၣ်ရိဖှိၣ်လီၤန့ၣ်, ပှၤကသိၣ်လီၤသီလီၤတၢ် လၢပှၤကးသ့ၣ်ဒ့န့ၣ်, ပှၤကးသ့ၣ်ဒ့, ပှၤကးသ့ၣ်ဒ့, ဖီဝါ ပကလဲၤ ဖီဝါလီၤဒီး ပှၤဟဲကးသ့ၣ်ဒ့ ပကလဲၤဆူတလးမူးပိာ်မုၣ်အသဝီ, ကးသ့ၣ်ဒ့ခီပညီန့ၣ် ကဲဝဲ ပှၤဟဲလၢဖီဝါတဘျီညါ ပှၤကညီနီၣ်ဂံၢ်ပာ်စၢ်လဲၣ် တဂၤန့ၣ်ဘၣ်ကးတဘိလီၤ, ပှၤလဲၤပာ်ဖှိၣ်တပူၤဃီ, ဘျီန့ၣ်ပှၤဒွးထီၣ်ဝဲက့ၤ အိၣ်ဖှိၣ်တဘိလဲၣ် ပှၤကညီနီၣ်ဂံၢ်န့ၣ်အိၣ်စၢ်လဲၣ်န့ၣ် ပှၤပာ်ဖျါထီၣ်က့ၤနီၤ. ပှၤကးသ့ၣ်ဒ့န့ၣ် ပှၤပာ်လီၤဝဲဒၣ်လၢ ကၠံမိၢ်ဖိအလိၤလီၤ, ပှၤတပာ်လီၤလၢဟီၣ်ခိၣ်လိၤဘၣ်, ပှၤတပာ်လီၤကြီဘၣ်, ပှၤပာ်လီၤလၢ ကၠံမိၢ်ဖိ, တခါအံၤပှၤပာ်လီၤလၢ မိၢ်ဖိ, မိၢ်ဖိ, ပှၤပာ်လီၤလၢမိၢ်ဖိ ကဲဖီဝါမ့ၢ်ဧါ, နတိၢ်ဝဲယါလီၤ, တၢ်ဘှံး, တၢ်ဘှံး လၢယဟဲတုၤလၢတလးမူးပိာ်မုၣ်အသဝီကပၤလံ, တစိၢ်ဖိဒ်လဲၤလီၤလၢသဝီပူၤလီၤ. ပှၤမ့ၢ်လဲၤလၢတၢ်ဖျီန့ၣ် ပှၤဝံဒီးကုတဒုကုဒုန့ၣ် တဲပယၤခီပညီတကဲမး, တၢ်ခါအံၤနတဲပှၤကိးလၢပှၤဆီၣ်တၢ်ကနၢနီၤ, ပှၤဆီၣ်တၢ်ကနၢန့ၣ် ဝဲဒၣ်နံၣ်ခံကူးဆ့တဘ့ၣ်, စ့ကိၣ်လိာ်, နပျးန့ၢ်ယၤန့ၣ် စ့ကိၣ်လိာ်န့ၣ် ဘၣ်ဒီးထံပှ့ၤဘီ, ဒီးဘီကဆူ ခိၣ်ဖၢၣ်ဝါ, ခိၣ်ဖၢၣ်ဝါတဘိ, ထံပှ့ၤဘီ, ဘျီဒီး ဘီဆူဘီဆူဆံးဆံးဖိန့ၣ်နီၤ, ဘီနထုးဒီးပယီၤသးကဲမး, တခါအံၤ ဘီထိၣ်ခုး, ဘျီဒ်န့ၣ် တခါန့ၣ် စ့ကိၣ်လိာ်, စ့ကိၣ်လိာ်တလိၣ်, တခါအံၤ စ့ကိၣ်လိာ်ဖးဒိၣ်လီၤဒီး ပှၤကျိက့နီၤ, ပှၤစ့ကိၣ်လိာ်တလိၣ် ဘီဆူတဘ့ၣ် ထံပှ့ၤဘီတဘိ, ဒီးနံၣ်ခံကူးဆ့တဘ့ၣ် ခိၣ်ဖၢၣ်ဝါန့ၣ်တဘိ, တခါအံၤန့ၣ် လၢကၠီတလိၣ်ပာ် ပှၤလဲၤဟ့ၣ်လီၤကၠီတလိၣ်ပာ်လၢ အဝဲကဲကၠီတလိၣ်ပာ် ပှၤလဲၤဟ့ၣ်လီၤလီၤဒီး အဟ့ၣ်ကဒါက့ၤနၤနံၣ်တကူးနီၤတဲ အဝဲအံၤလီၤလီၤဆီဆီ ကညီပှၤထူလံၤဖိလၢအိၣ်လၢလူၢ်သီခိၣ်တပၤ, အဝဲမိၢ်လုၢ်ပၢ်လၢ်တၢ်တ့တၢ်ဖျီနီၤ, တၢ်တ့တၢ်ဖျီ အဝဲပှၤမ့ၢ်လဲၤန့ၣ် လၢတလးမူးပိာ်ခွါတပၤ အဝဲလဲၤလၢပိာ်မုၣ်အသဝီန့ၣ် အကဘၣ်လဲၤဝံဝဲဒၣ်တၢ်တခါအံၤနီၤ, နံၣ်သ့ၣ်တဖၣ်အံၤန့ၣ် ပဘၣ်မၤလၢဘဲ ပှၤကညီကစၢ်မၤန့ၣ် ပဘၣ်လဲၤဟ့ၣ်လီၤဝဲကၠီတလိၣ်ပာ်, တၢ်လၢကၠီတလိၣ်ပာ်ခီပညီန့ၣ် တၢ်ဖျီတဖျီအံၤ အဝဲကဲပှၤတီခိၣ်ရိၣ်မဲ ပမ့ၢ်တဲလၢပှၤခရံာ်ဖိန့ၣ် ကကဲဝဲ သရၣ်ဒိၣ်ယါန့ၣ်မ့ၢ်နီၤ. အဝဲလၢပှၤလဲၤဟ့ၣ်လီၤကၠီတလိၣ်ပာ်ဒီး စ့ကိၣ်လိာ်တလိၣ်, ထံပှ့ၤဘီတဘိ, ဒီးဘီထိၣ်ခုတဘ့ၣ်, နံၣ်ခံကူးဆ့တဘ့ၣ်, ဒီးခိၣ်ဖၢၣ်ဝါတဘိ, ဘျီန့ၣ် ကၠီတလိၣ်ပာ်ကဟံးဝဲ, ဟံးဝဲဝံၤလီၤန့ၣ် ကဟ့ၣ်ကဒါခံဂ့ၤ, ဟ့ၣ်ကဒါခံဂ့ၤလၢနံၣ်တကူးလီၤ. မ့မ့ၢ်တၢ်အဂၤရၢန့ၣ် ကၠီတလိၣ်ပာ်ကဘၣ်ဟံးခဲလၢာ်လီၤ. အဝဲလီၤလီၤဆီဆီဒၣ် ကညီပှၤထူလံၤဖိလၢအိၣ်လၢ လူၢ်သီခိၣ်တပၤ အဝဲ တၢ်တ့တၢ်ဖျီအမိၢ်အက့ၢ်အဂီၤမ့ၢ်နီၤ. တၢ်ဘျုးနီၤ, တၢ်ဘျုးဖးဒိၣ်. အဃ့ဒ့ပာ်လီၤလဲၣ်, အဃ့ဒ့, ဟံးဒီးသုတူၢ်သုကွဲး, ဟံးဒီးအံၤခါအိၣ်ဘၣ်ကဲန့ၣ်, ဟီသရၣ်လံ, ဆ့ၣ်နီၤ ဆ့ၣ်နီၤ. တဲမ့ၢ်ဒိၣ်နီၤ, ယၤန့ၣ် 93 ဂၤနီၤ, ယၤ 93 ဂၤန့ၣ် ပာ်ဒီးမုၣ် ပာ်ဒီးခွါ ပာ်ဒီးဖိလံၤ ပာ်ဖိသၣ် ပာ်ဒီးတရူး ပာ်ဒီးသရၣ် ပာ်ဒီးသူၣ်က့ပာ်သးပှၢ်, နာ်က့လၢမုၢ်တနံၤညါအတီၢ်ပူၤန့ၣ် ပှၤဟဲဒၣ်န့ၣ် 193 ဂၤ, နာ်က့ဝဲ မ့ၢ်ဒၣ်ယဖိယလံၤကိးဂၤလီၤ, မ့ၢ် ယဖိယလံၤကိးဂၤ, နာ်က့န့ၣ် သုမ့ၢ်ယဖိယလံၤကိးဂၤန့ၣ် ယကမၤလိာ်လီၤသုဒၣ် ယကပိာ်လီၤသုဒၣ်, ယကမၤလိာ်သုဒၣ် ယကပိာ်လီၤသုဒၣ် ကနၣ်ဝဲ အန့ၣ် တၢ်မၤလိာ်ပိာ်လီၤန့ၣ် ပှၤသးပှၢ်ကိးလၢ ပှၤကိးသ့ခိၣ်မ့ၢ်ခိၣ်နီၤ, ဘျီန့ၣ် တဲဝဲဒၣ် ခိၣ်ဆံန့ၣ် ခိၣ်ထိၣ်တဘၣ်, ဖီဆံန့ၣ် အခိၣ်ဖီမုၢ်ဃါနီၤ, ဟံၣ်ဆံန့ၣ် ခိၣ်မ့ၢ်ဘျီၣ်, ဟံၣ်ဆံခိၣ်မ့ၢ်ဘျီၣ်, ပှၤဖိခွါဆံန့ၣ် ခိၣ်မ့ၢ်တကီၢ်, လၢဝါ 30 ထီၣ်ဘးသ့တဘ့ၣ်ဘ့ၣ်, ပှၤဖိခွါ 30 ကလုၢ်ထီၣ်ဘးတဂၤဂၤ, ဟံၣ်ထီၣ်ရိၣ်န့ၣ် န့ၢ်ကီၢ်, ပှၤကညီထီၣ်ရိၣ်န့ၣ် န့ၢ်ဘုဖီတဲဝဲ, အဝဲ သ့ၣ်အိၣ်န့ၣ် ထိၣ်ယူၤထိၣ်ကၠီၣ်, သ့ၣ်တအိၣ်န့ၣ် ထိၣ်ယူၤန့ၣ် ထိၣ်လီၤတ့ၢ်, တိသူအိၣ်န့ၣ်ထံလဲၤ, တိသူတအိၣ်န့ၣ်ထံလဲၤထံအါမး, နာ်က့မ့ၢ်တဲလၢအအါဒုးအါလီၤ, ယကတဲအီၤဖဲလီၤဒီးလီၤ, ဖိသၣ်အါဂၤတၢ်မိၣ်အသးမ့ၢ်, ဘျီန့ၣ် ပကထီၣ်ပှၤဟံၣ် ပကနုာ်ပှၤခုၣ်, သုကထီၣ်ပှၤဟံၣ် သုကနုာ်ပှၤဒုး, ထီၣ်ပှၤဟံၣ်န့ၣ် ဆဲးပှၤဟံၣ်ဒိၣ်, နုာ်ပှၤခုၣ်န့ၣ် ဆဲးပှၤခုၣ်လဲၤ, အန့ၣ် သုကထီၣ်ပှၤဟံၣ် သုကနုာ်ပှၤဒုးန့ၣ် သုကအီၣ်ဘၣ်သံ, သုကအီၣ်ဘၣ်မ့ၤ, သုကအီၣ်ဘၣ်သံပှၢ် သုကအီၣ်ဘၣ်မ့ၤမံၤ, အန့ၣ် တဟဲထီၣ်လၢထိသူ တဟဲထီၣ်လၢထိဂီၤပူၤတဲဝဲ, ကသ့ၣ်အီၣ်ကသ့ၣ်ပျုၢ် ကဆီအီၣ်ကဆီပျုၢ်, ပှၤလၢအဆှါန့ၣ် အီၣ်န့ၣ် လုာ်ကိ, ပှၤလၢအလုာ်ကိန့ၣ် အီၣ်လုာ်ကပၤ, ပှၤလၢအတဆှါန့ၣ် အီၣ်ဆှါထီၣ်က့ၤ, ပှၤလၢအလုာ်ကပၤဘျီန့ၣ် အအီၣ်န့ၣ် လဲၤသးလဲၣ်, လဲၤလၢဘၣ်န့ၣ်ဘၣ်လီၤ, ကလဲၤဘၣ်န့ၣ်ဘျီန့ၣ်, အဝဲ အီသံးန့ၣ် ပတိၢ်သံး, ပအီၣ်မ့ၤန့ၣ် ပတိၢ်မ့ၤ, ပဒိကသ့ၣ်န့ၣ် တိၢ်ကသ့ၣ်, ဒိကဆီန့ၣ် တိၢ်ကဆီ, ဒိကသ့ၣ်သုတစံၣ်လီၤ, ဒိကဆီသုတစံၣ်လီၤတဲဝဲ. အန့ၣ်န့ၣ် ပကထီၣ်ပှၤဟံၣ် ပကနုာ်ပှၤခုၣ်န့ၣ်, ပှၤမ့ၢ်ထိပခိၣ်န့ၣ် တဲလၢပှၤထိတကစၢၢ်ခိၣ်, ပှၤမ့ၢ်စှီၤပခိၣ်န့ၣ် တဲပှၤစှီၤခီတၢၣ်ခိၣ်, ပှၤမ့ၢ်ဒဲပမ့ၢ် တဲပှၤဒဲဖုဒါခိၣ်, ပှၤမ့ၢ်ကတိၤချ့န့ၣ် ကတိၤစဲး, ပှၤမ့ၢ်ကတိၤဆူၣ်န့ၣ် ကတိၤစၢ်, ပှၤမ့ၢ်ကတိၤဆါတၢ်န့ၣ် ကတိၤဆ့ၣ်နီၤ, ပှၤမ့ၢ်ကတိၤဆ့ၣ်နီၤန့ၣ် မံလီၤ, ပှၤမ့ၢ်ကတိၤမံလီၤဘျီန့ၣ်, ပှၤမ့ၢ်ကတိၤမံလီၤဘျီန့ၣ် ဝံဒိၣ်ဂုၢ်ကိးဒိၣ်ဒ့ၣ်, သုတဆူၣ်ကၠိ သုတယံာ်ယိာ်, သုမ့ၢ်ထံၣ်ပှၤဒံၣ်န့ၣ်, သုမ့ၢ်ထံၣ်ပှၤလံၤန့ၣ် တဲလၢသုထံၣ်ပှၤကံၣ်ဒုၣ်, သုမ့ၢ်ထံၣ်ပှၤကံၣ်ဒုၣ်န့ၣ် တဲလၢသုထံၣ်ပှၤခီၣ်ညါ, သုမ့ၢ်ထံၣ်လၢပှၤခီၣ်ညါ တဲသုတထံၣ်အနီတမံၤ, သုမ့ၢ်ထံၣ်လၢပှၤဒံၣ်န့ၣ် တဲလၢသုထံၣ်တကူၣ်ကျီၢ်ဝံၤလီၤ, သုမ့ၢ်ထံၣ်ပှၤဒံၣ်ချံန့ၣ် တဲသုထံၣ်လၤသးမံန့ၣ်ဝံၤလီၤ. မ့မ့ၢ်လၢသုမ့ၢ်ထံၣ်လၢပှၤကံၣ်ကါထံန့ၣ် တလိၣ်သုတဲလၢထံၣ်တၢ်နီတမံၤဘၣ်. အန့ၣ်န့ၣ် မ့ၢ်ထီၣ်ပှၤန့ၣ်ပှၤခုၣ်န့ၣ် ကိးနီၢ်သူမံၤန့ၣ် ကိးလၢမုာ်, ကိးနီၢ်ဝါမံၤန့ၣ် ကိးလၢမုာ်, သုတဆူၣ်ကၠိ သုတယံာ်ယိာ်, ခဲကိာ်သုကန့ၢ်မံၤ သုကကဲတၢ်. သုနၢ်ဟူလံဧါ ဖိလံ, နၢ်ဟူလံဧါ, နၢ်ဟူလံ, နၢ်ဟူလံဧါ, နၢ်ဟူလံ. မ့ၢ်နၢ်ဟူန့ၣ် အူဒီးသုတူကယၤဒီး ပှၤဖိသၣ်အူကွဲၤဂုၤလီၤ. ဟီဝါဒီးသုထါ လဲၤကိးပှီၤပှီၤ. လၢမူပိာ်ခွါလဲၤလံ. ခိၣ်လီၤဖီဝါခိၣ်, အဝဲန့ၣ်ဟဲန့ၣ် ဘၣ်ဒုးအီသံး. ဟဲတုၤလံ ဟဲတုၤလံ ဟဲတုၤလၢတလးမူးပိာ်မုၣ် အသဝီလၢဘျီၣ်ပူၤလံနီၤ. ပိာ်မုၣ်န့ၣ် ကဘၣ်လဲၤထီၣ်လၢပှၤဒၢး, ပိာ်ခွါန့ၣ် ကဘၣ်လဲၤထီၣ်လၢဘျီၣ်ပူၤနီၤ. ပိာ်မုၣ်န့ၣ် အဝဲလဲၤလၢ ထီၣ်လၢပှၤဒၢးပူၤလၢန့ၣ်, မ့ၢ်ပိာ်ခွါန့ၣ် ဘၣ်ထီၣ်လၢဘျီၣ်ပူၤလၢန့ၣ်. န့ၣ်ပှၤအိၣ်လၢဘျီၣ်ချၢ, ဖီဝါတုၤလၢတလးမူးပိာ်မုၣ်သဝီလံ, အအိၣ်နုာ်လီၤလၢဘျီၣ်ပူၤနီၤ ဘျီၣ်ချၢနီၤ, ဘၣ်ဘိအသံနီၤ ပှၤဒဲလိာ်သးလၢ ပိာ်မုၣ်လၢဒၢး ပိာ်ခွါလၢဘျီၣ်, ပိာ်မုၣ်န့ၣ်ထီၣ်လၢဟံၣ်ပူၤ, အဝဲပှၤဟဲကဲဖီဝါမ့ၢ်နီၤ, တလးမူးပိာ်ခွါတုၤလၢတလးမူးပိာ်မုၣ်သဝီလံ. လၢမီၢ်ဆှိးပှၤဒုးအီသံး, သံကတ့ၢ် ပှၤဒုးအီလၢမီၢ်ဆှိးပူၤခုၣ်မးဒီး တၢ်ကိးနီၣ်အီၣ်ဝံၤမး. နီၣ်ဝံၤယၤ, ဆၢယၤ, ဟါ, တဲအီၤဘဲယၤ. ခိၣ်ဖဲတတိၤဘၣ်, ဆူၣ်ဒီးခိၣ်ဖဲတတိၤဂၤဘိဂၤဘိ, လၢမ့ၢ်ဘိ, မ့ၢ်ဘိ, မ့ၢ်ဘိဒီဒူၣ်အဝဲ. လၢတၢ်ခါအံၤန့ၣ် ပှၤမၤဝဲသံးအပီၤ, အဘိသံးလၢအပူၤမ့ၢ်နီၤ, ဆံတၢၣ်ပီၤ, အလီၢ်ဖဲန့ၣ် ပှၤသူစ့န့ၢ်ဆၢၣ်လၢလၢလၢဝဲသံးမီၢ်, တၢ်ခါသံးမံၤသံးမိၢ်ဧါ, သံးမိၢ်, သံးမိၢ်နီၤ, လၢခါသံးမံၤ. ထိညါ ထိညါ, ဝ့ၢ်လီၤဘဲလံဒ်ဘၣ်အီၤမ့ၢ်လၢဒၢး, ဆူညါလဲၤလဲၤဝံၤမး နၢမူနၢခဲ တလးမူပိာ်မုၣ်အိၣ်လီၤ, အိၣ်လၢတၢ်နဲၣ်ဝဲ, ဘၣ်လဲၤဒိးန့ၢ်အဂီၢ်က့ၤ, ဘၣ်လဲၤ, မ့ၢ်ဖိညါကိၣ်လိာ်တခိၣ်လိာ်, နီၣ်ဝဲဒီးကိၣ်, လဲၤအိၣ်ဒီး, ကဲ ပကလဲၤကွၢ်တလးမူပိာ်မုၣ်ဘျါနီၤ, ခဲကဲအဝဲပူၤန့ၣ် သရၣ်ဆ့ဒံးဘၣ် လ့ တလးမူပိာ်မုၣ်လ့, တနံၤညါအံၤ သးကနိးယၤ, သးခုဝဲယၤနံၤညါအံၤ, အဝဲ မုၣ်ကနီၤဒံးလီၤမး ခဲကဲန့ၣ် သိဆ့မိၢ်ဝါဒံးလီၤအံၤ, ခဲမုၢ်ဆ့ၣ်မး ခဲမုၢ်ဆ့ၣ်အပှၤကူလီၤန့ၣ် သရၣ်ဆ့, ဟါ, ခဲမုၢ်ဆ့ၣ်တမ့ၢ်နီၤ, ခဲမုၢ်ဆ့ၣ်ဟါခီ, တလးမူပိာ်မုၣ်လ့န့ၣ် အိၣ်ဒီးကုဒုဂ့ၤမး, ကုလီၤအံၤလီၤကွံ မ့ၢ်ကူလီၤန့ၣ် သရၣ်ဆ့လီၤန့ၣ် ပကကွၢ်နီၤ ကမၤသးဒ်လဲၣ်, အဝဲ ကဘၣ်ဆဲးထီၣ်သးမးနီၤ, တလးမူပိာ်မုၣ်ပိာ်ခွါဝဲဆဲးထီၣ်မ့ၢ်ဝံၤလီၤဒီး, လ့ တၢ်ကူတၢ်ကၤဂ့ၤမး ဆ့မိၢ်ဝါမုၣ်ဖိလူၤသီခိၣ်, ကညီပှၤထူလံၤဖိဝဲအံၤ, ဟဲအီၣ်မူနီၤ, အီၣ်မူလၢတလးမူပိာ်မုၣ်သဝီ ဟဲတုၤလၢတလးမူပိာ်မုၣ်အဒဲလံ, အီ သံဆၢယၤ, ဆၢ, ဘၣ်ဆၢဝဲသ့, တကျဲဖးယံၤဒီးသံဘၣ်ဆၢ လၢထံတမီ သံမံသံမိၢ်, သံမိၢ်, ဝဲအံၤ, သံမိၢ်ဝဲတလုာ်ပီဝံၤမး, နအီန့ၣ်ဆၢရၣ်, နီၢ်သံဝံၤယၤ, အီမုၢ်ကတၢၢ်ဝံၤကတၢၢ်လီၤလီၤ, ဘၣ်မ့ၢ်န့ၣ်, လၢအံၤသံကတံၤဒီဒိၣ်, ကတံၤဖးဒိၣ်လဲၣ်လဲၣ်, တနံၤညါဒ်ဖးန့ၣ် အဝဲလၢပှၤကညီပှၤထူလံၤဖိလၢကစၢၢ်ခိၣ် လူၤသီခိၣ်နီၤ, အဝဲပှၤအီၣ်မူ ကံၣ်ကံၣ်ဘၣ်ပှၤအီၣ်မူ, ပှၤအီၣ်မူ, ကဲဝဲ ပှၤဟဲလၢတလးမူပိာ်မုၣ်အသဝီမးနီၤ, ပှၤဒိလီၤအီသံးကတံၤ, တလီၤဖဲန့ၣ် ပှၤတ့တၢ်ဖျီတၢ်န့ၣ် ပှၤသူဝဲဒၣ်သံးကတံၤသ့ၣ်တဖၣ်နီၤ, သံးသကိးမၤသကိးအီၣ်သကိး ပှၤဒိလီၤဖးယံာ်လံ လၢမုၢ်ဂီၤလံဧါ, တခါအံၤအမံၤဧါ မိၢ်ဧါ, အမံၤနီၤ, အီမ့ၢ်နၢၤ အီမ့ၢ်နၢၤ, ဆၢမးဝဲအံၤ, ဃဲဝဲယၤထံဂီၤသူယဲဒ်နီၤဒီး, ယအီၣ်ဘၣ်. လံ ဘိသံးဒံး အတုၤလံ, အီၣ်မူ, မုၢ်မးအီသံးကတံၤ, ဝံၤမးဆၢမး. OK, ဂ့ၤမး. အီၣ်မ့ၢ်လံ, ကသူဝံၤမးဝဲ. လၢပှၤအီၣ်မ့ၤဒၢးခံဖျၢၣ်ဖျၢၣ်. အဝဲကၠီတလိၣ်ပာ်, ကၠီတလိၣ်ပာ်လၢပိာ်မုၣ်ဒီးပိာ်ခွါ, ကၠီတလိၣ်ပာ်လၢအဆူၣ်ခိၣ်ထီၣ်ဝါဝါ, ပိာ်မုၣ်ဂီၤဂီၤန့ၣ် အကဲကၠီတလိၣ်ပာ်နီၤ. ကၠီတလိၣ်ပာ်န့ၣ် အကဲဝဲပှၤဖျီတၢ်မိၢ်အခိၣ်နီၤ. အဂၤန့ၣ် တလးမူးပိာ်ခွါ. တလးမူးပိာ်ခွါ, ကဆ့ကၤဝါဝါဂၤန့ၣ် တလးမူးပိာ်ခွါနီၤ.